ကဲ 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 ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤကိးဂၤဒဲး, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ဘၣ်မုာ်ခုလၢာ်ကိးဂၤဒဲးန့ၣ်တက့ၢ်. အဝဲ တနံၤညါအံၤ အဝဲယကတဲလီၤဝဲတၢ်ကစီၣ်ဖိကအိၣ်ဝဲဒၣ်တခါခံခါန့ၣ်လီၤ. အဝဲတၢ်ကစီၣ်န့ၣ် ကမ့ၢ်ဝဲဒၣ် တၢ်လၢ ဒုးသးခုပှၤဒီးကအိၣ်တနီၤ, ဒီးတၢ်လၢဒုးသးအုးပှၤဒီးကအိၣ်တနီၤစ့ၢ်ကီးန့ၣ်လီၤ. အဝဲန့ၣ် ဖဲ တနံၤညါအံၤ တၢ်ကစီၣ်အဝဲတၢတၢတခါန့ၣ် ယဟံးန့ၢ်လၢ အဝဲတၢ်ကစီၣ်ဒုးကအိၣ်ဝဲဒၣ်တခါခံခါမ့ၢ်နီၤ. အဝဲတၢ်ကစီၣ်တၢတၢတခါန့ၣ် ယဟံးန့ၢ်လၢ Salween Press အပူၤ, Salween Press အပူၤလၢအကွဲးလီၤဝဲဒၣ် ဘၣ်ဃးဒီး ပယီၤအသုးခိၣ်ကျၢၢ် ပှၤကညီတဂၤလၢအကဲဝဲဒၣ် ပယီၤအသုးခိၣ်ကျၢၢ် လၢအမ့ၢ်ဝဲဒၣ် ပကတဲလဲၣ်နီၤ စီၤသါလဲၣ်မ့ၢ်နီၤ, အဝဲန့ၣ်မ့ၢ်ဝဲဒၣ်ပယီၤသုးခိၣ်ကျၢၢ်, သုးခိၣ်ကျၢၢ်န့ၣ် ဗိုလ်မှူးချုပ် လၢအဖီခိၣ်မ့ၢ်နီၤ, ဗိုလ်ချုပ် လီၤ, အဝဲန့ၣ်သုးခိၣ်ကျၢၢ်မ့ၢ်နီၤ. အဝဲမ့ၢ်ဝဲဒၣ်ပှၤတဂၤလၢအဖျိဝဲဒၣ် DSA စံၣ်လီၤဝဲဒၣ် DSA, အဝဲန့ၣ်အပၣ်စ့ၣ် သုးဆဲးခိၣ်, မ့ၢ်ဝဲဒၣ် ဖျိဝဲဒၣ် DSA န့ၣ် အဝဲန့ၣ် အပၣ်စ့ၣ် သုးဆဲးခိၣ်န့ၣ်လီၤ. ဒီးပှၤဝဲန့ၣ်မ့ၢ်ပှၤလၢအမၤဝဲဒၣ်တၢ်လၢအဘၣ်ဝဲဒၣ်ပယီၤအသးဂ့ၤဒိၣ်မး, ဒီးပယီၤဒုးထီၣ်အလီၢ်လၤတဆီဝံၤတဆီ တဆီဝံၤတဆီဒီးထီၣ်ဝဲဒၣ်တုၤလၢ ဗိုလ်ချုပ် န့ၣ်လီၤ. ဒီးတုၤလၢထီၣ်ဝဲဒၣ် ဗိုလ်ချုပ် န့ၣ် ပှၤန့ၣ်လၢညါအိၣ်လၢ ရပခ မ့ၢ်နီၤ, ကယိတၢ်ဟီ ကပခ နာ်က့န့ၣ် တုၤလၢပယီၤထီၣ်သ့ဝဲဒၣ်တၢ်စိတၢ်ကမီၤဝံၤအလီၢ်ခံန့ၣ် အဝဲပယီၤဆှၢဒီးလၢန့ၣ်ပံဒီး, ဒီးပယီၤဟီန့ၣ် အဝဲအါတက့ၢ်လၢ မ့ၢ်ကိးထီၣ်ဝဲဒၣ် ပှၤကညီလၢန့ၣ်ပံဒီးန့ၣ် အါတက့ၢ်ဟ့ၣ်ထီၣ်ဝဲအလီၢ်လၤဆူတၢ်ဖီခိၣ်လီၤ. ဘၣ်ဆၣ်သနာ်က့န့ၣ် လီၤဆီလၢပှၤကညီတဂၤလၢပကတဲ ပှၤတကျၢပှၤတကျံတဂၤန့ၣ်န့ၣ် အဝဲပှၤဟ့ၣ်ထီၣ်အလီၢ်လၤ ဘၣ်ဆၣ်ဒီး တုၤလၢလဲၤလၢန့ၣ်ပံဒီးန့ၣ် အဝဲန့ၣ်န့ၣ် ပှၤဒုးအိၣ်ဘှံးက့ၤအီၤ, ပှၤဒုးအိၣ်ဘှံးအီၤဘၣ်ဆၣ်သနာ်က့န့ၣ် အဝဲ ပှၤသူက့ၤအီၤလၢကျဲလၢအဂၤတဘိ, ပှၤသူက့ၤအီၤလၢအဝဲန့ၣ်န့ၣ် ဘၣ်ဃးလၢလူၤမူယံၤ ဒ်သိးပကတဲ တၢ်တိစၢၤမၤစၢၤဝဲဒၣ်ပှၤ ထံဖိကီၢ်ဖိသ့ၣ်တဖၣ်န့ၣ်လီၤ. အဝဲပှၤသူက့ၤအီၤဒ်န့ၣ်ဒီးပထံၣ်ဘၣ်လၢ အဝဲအတၢ် ခီပညီန့ၣ် အိၣ်ဘှံးအိၣ်ကသါဝဲဒၣ်တသ့ဒံးဘၣ်, ဘၣ်ဆၣ်န့ၣ်ဘၣ်မၤဒၣ်တၢ်လီၤ. ဒီးပမ့ၢ်ကွၢ်က့ၤလၢပှၤကညီအကျါန့ၣ် ပှၤလၢထီၣ်ဝဲဒၣ်လၢ စစ်ကောင်စီ အကျါန့ၣ် မ့ၢ်ဝဲဒၣ်ပှၤလၢအလီၤဒိၣ်ကတၢၢ်န့ၣ် မ့ၢ်ဝဲဒၣ်ပှၤန့ၣ်လီၤ. ထီၣ်ဝဲဒၣ်တုၤလၢ ဗိုလ်မှူးချုပ် ညါမ့ၢ်နီၤ, ထီၣ်ဝဲဒၣ်တုၤလၢ ဗိုလ်မှူးချုပ် ညါန့ၣ် အဝဲ မ့ၢ်ပှၤလၢအလီၢ်ဖးဒိၣ်ညါတဂၤ အဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢကမၤပယီၤတၢ်မူမူနီၢ်နီၢ်လီၤမ့ၢ်နီၤ. ဘၣ်ဆၣ်သနာ်က့န့ၣ် ခဲအံၤန့ၣ် အဝဲ အိၣ်ဘှံး ခီပညီန့ၣ် ပှၤဒုးအိၣ်ဘှံးအီၤဒီးပှၤတဒုးဖီၣ်လီၤလၢသုးလၢသံၣ်တပၤဘၣ်. အဝဲန့ၣ် ပှၤဒုးဖီၣ်က့ၤအီၤလၢအဝဲန့ၣ်န့ၣ် ဘၣ်ဃးလၢ ကဲးစဲးယံၤ ဘၣ်ဃးလၢတၢ်တိစၢၤမၤစၢၤ ထံဖိကီၢ်ဖိတပၤန့ၣ်လီၤ. အဝဲန့ၣ် တၢ်ဂ့ၢ်တၢ်ကျိၤတၢတၢတခါလၢပအဲၣ်ဒိးတဲ ဒီးဒုးနၢ်ဟူလိာ်ပသးန့ၣ်မ့ၢ်ဝဲဒၣ်တၢ်သ့ၣ်တဖၣ်န့ၣ်လီၤ. အဝဲန့ၣ်တၢတၢတခါ ဒီးခံခါတခါန့ၣ် အဝဲတနံၤညါအံၤ ယထံၣ်ဝဲဒၣ်လၢပယီၤအသုးခိၣ်ကျၢၢ် မ့ၢ်အီၤလဲၣ် ထုးထီၣ်ဝဲဒၣ်တၢ်ကလုၢ်တခါန့ၣ် ယဟံးန့ၢ်လၢအဝဲ ခေတ်သစ် Media ပူၤမ့ၢ်နီၤ. အဝဲ ပယီၤအသုးခိၣ်ကျၢၢ်န့ၣ် အိၣ်ဝဲဒၣ်37ဂၤမ့ၢ်နီၤ. လၢအဝဲန့ၣ်မ့ၢ်အီၤလဲၣ်ထုးထီၣ်က့ၤဒီး အဝဲန့ၣ်န့ၣ် ပကတဲတဲမူသ့ၣ်တဖၣ် ခီဖျိန့ၣ်မၤတၢ်န့ၣ် ထံၣ်ဝဲဒၣ်လၢထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ကီဘၣ်ခဲတၢ်နးတၢ်ဖှီၣ်အိၣ်ဒီးအီၤ ဒီးအပှၤသ့ၣ်တဖၣ်န့ၣ်သံဝဲဒၣ် ဒီးအဝဲန့ၣ်ခဲအံၤန့ၣ် မ့ၢ်အီၤလဲၣ် ဖျိက့ၤအလီၢ်လၤ ဒီးမ့ၢ်အီၤလဲၣ် ထုးထီၣ်က့ၤလၢအသီတဖု လၢကဖံးတၢ်မၤတၢ်ဆူညါအဂီၢ်န့ၣ်လီၤ. ဒီးပထံၣ်ဘၣ်လၢ အဝဲန့ၣ်န့ၣ် အဝဲပှၤ ဒုးအိၣ်ဘှံးအီၤန့ၣ် ပှၤ37ဂၤ ဒီးအဝဲန့ၣ်န့ၣ် ပှၤ ပကတဲလၢ ပှၤဒုးအိၣ်ဘှံးအီၤဒီးပှၤဒုးမၤဂ့ၤတၢ်မၤ ခီပညီ ပှၤဒုးအိၣ်ဘှံးအီၤန့ၣ်လီၤ. ဒီးတကးဒံးဘၣ်န့ၣ် ကွဲးလီၤစ့ၢ်ကီးဝဲဒၣ်ဆူမ့ၢ်တၢ်ကစီၣ်အဂၤတခါန့ၣ် ပယီၤအသုးခိၣ်ကျၢၢ် အ ကာကွယ်ရေး ဒုကာကွယ်ရေးဝန်ကြီး န့ၣ် ပာ်ဝဲဒၣ်တဂၤ အဝဲန့ၣ်န့ၣ် ပှၤဝဲန့ၣ်န့ၣ် ခီပညီလၢပှၤဘၣ်ဃးလၢ အီၣ်လါ ကြားဖြတ် အီၣ်လါ တၢ်လံၣ်အီၣ်လီအီၣ်က့သ့ၣ်တဖၣ်န့ၣ် အဝဲအတဲဒၣ်လၢအမံၤစရီပာ်ဃုာ်ဝဲဒၣ် ဒီးအဝဲန့ၣ် ပထံၣ်ဘၣ်လၢမ့ၢ်အီၤလဲၣ်န့ၣ် အတၢ်ဒုးန့ၢ်အီၤလၢထီၣ်ပူၤန့ၣ်လီၤ. ဒီးသုးခိၣ်ကျၢၢ်န့ၣ်ပာ်ဝဲဒၣ် ဒီးလၢအဝဲန့ၣ်န့ၣ် အတွင်းရေးမှူး စ့ၢ်ကီးလၢအဝဲန့ၣ်န့ၣ် မြောက်ပိုင်း တခီပၤန့ၣ် စ့ၢ်ကီးန့ၣ် အဝဲပာ်ဝဲဒၣ်လၢ ပှၤတပာ်န့ၢ်အစရီပူၤ အဃိသတးန့ၣ် လီၤဝဲဒၣ်လၢထီၣ်ပူၤ ဒီးတၢ်ဖျိက့ၤအလီၢ်အလၤန့ၣ်လီၤ. ဒီးတကးဒံးဘၣ်န့ၣ် ဆၢကတီၢ်ခဲအံၤန့ၣ် ပထံၣ်ဘၣ်လၢ ဘၣ်ဃးဒီးငွေ ဒ်သိးပှၤလံၣ်အီၣ်လီအီၣ်တၢ်လၢအီၣ်လါဖီခိၣ်သ့ၣ်တဖၣ်လၢကလံၤကျါသ့ၣ်တဖၣ်န့ၣ် ခဲအံၤန့ၣ် ပယီၤန့ၣ် အဝဲသ့ၣ်တဖၣ်န့ၣ် ခဲအံၤန့ၣ် ဆှၢက့ၤဝဲဒၣ်တရူး ဆှၢက့ၤဝဲဒၣ်တရူးန့ၣ် တၢ်စံးဝဲဒၣ် ဆှၢက့ၤဝဲဒၣ်ဆူတရူးကီၢ်မ့ၢ်နီၤ တၢ်ကစီၣ်ကွဲးဒၣ်လၢကအိၣ်ဝဲဒၣ်ပှၤလွံၢ်ကလးဘျဲၣ်မ့ၢ်နီၤ ဒီးတုၤလၢ 500 ညါ ယထံၣ်လၢတၢ်ဂီၤပူၤန့ၣ် အဝဲပှၤဆှၢကီး, ဒီးတနီၤနီၤန့ၣ် တုၤဝဲဒၣ်လၢတရူးကီၢ်န့ၣ် အိၣ်ဝဲဒၣ်လံန့ၣ်လီၤ. ဒီးတနီၤနီၤဟီန့ၣ် တတုၤလၢတရူးကီၢ်ဒံးဘၣ် လိာ်ဖီၣ်ဝဲအဖၢလီၤ. ခီပညီန့ၣ် လိာ်ဖီၣ်ဝဲဒၣ်အဖၢလီၤ. အဃိသတးန့ၣ်ဒီး မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢ အဝဲန့ၣ် ပှၤကဘၣ်သ့ၣ်ညါအီၤန့ၣ်လီၤ. ဒီးဆူညါတခါ ယအဲၣ်ဒိးတဲဝဲဒၣ်တနံၤညါအံၤန့ၣ် ပယီၤအသုးန့ၣ်တဲဝဲဒၣ် ပယီၤပလ့းမ့ၢ်နီၤ သံဝဲဒၣ် သၢဂၤ ဒီးဘၣ်ဒိဝဲဒၣ်ဃုဂၤန့ၣ် တၢ်လီၢ်ဖဲလဲၣ်န့ၣ် အဝဲန့ၣ်ပံဒီးလၢ န့ၣ်ပံဒီး ဒီးအဝဲန့ၣ်န့ၣ် ပကတဲလၢန့ၣ်ပံဒီး ခီပညီန့ၣ်ပံဒီး ဒီးအဝဲန့ၣ် မါတလ့အကျဲ န့ၣ်ပံဒီး ယၤကိၣ်မါတလ့အကျဲမ့ၢ်နီၤ အဝဲန့ၣ်တၢ်လီၢ်ခီန့ၣ် ကွဲးလီၤဒၣ်လၢခီပညီန့ၣ် အမဲာ်န့ၣ် တၢၢ်ခီန့ၣ် ကအိၣ်ဝဲဒၣ်ဖဲ 114 မ့ၢ်နီၤ အဝဲန့ၣ်အမဲာ်ဖဲန့ၣ်န့ၣ် ပယီၤန့ၣ် ခီဖျိလၢ အသုးသ့ၣ်တဖၣ်န့ၣ် အဝဲ ဟးကွၢ်ဟုၣ်ကွၢ်ကၠိတၢ် ဒီးလၢဟးကွၢ်ဟုၣ်ကွၢ်ကၠိတၢ်န့ၣ် အဃိသတးန့ၣ်န့ၣ် ပထံၣ်ဘၣ်လၢ ခီပညီန့ၣ် နၤလဲၤယၤလဲၤ နၤက့ၤယၤက့ၤ အဃိသတးဒီး အဝဲကကဲထီၣ်ဝဲဒၣ်တၢ်ကီတၢ်ခဲ ကဲထီၣ်ဝဲဒၣ်တၢ်ကီတၢ်ခဲန့ၣ်ဒ်လဲၣ်န့ၣ် ခီပညီနၤဂုာ်လိာ်ယၤဂုာ်လိာ် ဘၣ်ဆၣ်နာ်မ့ၢ်လၢအကွၢ်လိာ်အသးတမုာ်ဂၤဒီး ပတဲတဘၣ်မ့ၢ်နီၤ အဝဲသ့ၣ်တဖၣ်န့ၣ် ပကထံၣ်ဘၣ်လၢ အဝဲအကါသ့ၣ်တဖၣ်န့ၣ် တဲဘၣ်လိာ်သးမ့ၢ်နီၤ အကါသ့ၣ်တဖၣ်တဲဘၣ်လိာ်သး ဒီးပထံၣ်ဘၣ်လၢပှၤသံန့ၣ် အိၣ်ဝဲဒၣ်သၢဂၤ ဒီးဘၣ်ဒိဝဲဒၣ် နးနးကလဲာ်န့ၣ် တဲဝဲဒၣ် အိၣ်ဝဲဒၣ်ဃုဂၤန့ၣ်လီၤ. အဝဲန့ၣ် တၢ်ကစီၣ်ပာ်ဖျါထီၣ်ဒၣ်ဒ်န့ၣ် လၢတၢ်ဂ့ၢ်တခါန့ၣ်အဃိန့ၣ် မ့ၢ်တၢ်တခါလၢ ပကွၢ်က့ၤအဝဲသ့ၣ်တဖၣ်တၢ်မၤန့ၣ် အတၢ်ဒဲးဘးဟဲဘူးထီၣ်ကယီကယီလံ. အဝဲန့ၣ်မ့ၢ်စ့ၢ်ကီးဝဲဒၣ် တၢ်မၤတခါလၢပအဲၣ်ဒိးတဲ ဒီး ဆူညါတခါ ဆူညါတခါန့ၣ် တၢ်မနုၤလဲၣ်န့ၣ် ဆူညါတခါန့ၣ် တၢ်ဂ့ၢ်တၢ်ကျိၤတခါဒ်ပှၤတဲဖးရၣ်လံ. ဒီးဆူညါတခါန့ၣ် တၢ်ဂ့ၢ်တၢ်ကျိၤတခါန့ၣ် ပှၤတဲဖးရၣ်လံ ဘၣ်ဆၣ်နာ်န့ၣ် ယအဲၣ်ဒိးဒုးသ့ၣ်ညါထီၣ် ဒုးသ့ၣ်နီၣ်ဟီၣ်လိာ်က့ၤသးမ့ၢ်နီၤ. အဝဲန့ၣ် တၢ်လီၢ်တၢ်ကျဲန့ၣ်ဖဲလဲၣ်န့ၣ် အဝဲမ့ၢ်ဝဲဒၣ်ဖဲ ခ့ခ့ဖးလီၤ. အဝဲန့ၣ် တၢ်ကစီၣ်န့ၣ် ယဟံးန့ၢ်လၢအဝဲ အ့ၣ်ယၣ်ဝတံၣ် အတၢ်ကစီၣ်အပူၤ, ဒီးတၢ်ကစီၣ်ဃီန့ၣ် အကွဲးဒၣ်လၢကီၢ်လီၤဝါကျိာ်မ့ၢ်နီၤ. ဒီးတၢ်ကစီၣ်န့ၣ် ကွဲးဒၣ်လၢကီၢ်လီၤဝါကျိာ်, ဒီးအဝဲန့ၣ်ခီန့ၣ် ကွဲးဝဲဒၣ်ဒ်လဲၣ်န့ၣ် ပှၤလၢအဝဲန့ၣ်န့ၣ် ဘၣ်ဃးလၢ ခ့ခ့ဖး န့ၣ် အဝဲတဲဒၣ်လၢအပာ်ဃုာ်ဝဲဒၣ်ဒီး KNU န့ၣ်လီၤ. ပာ်ဃုာ်ဒၣ်ဒီး KNU ဒိၣ်ထီခံဂၤ, ဒီးပှၤစဲဝဲဒၣ် Treasure Company ဟီန့ၣ် စးထီၣ်သးလၢ 2020 လံမ့ၢ်နီၤ. လၢတၢ်မဲာ်ညါန့ၣ်အိၣ်ဒံး နာ်က့ က့ၤစဲကဒါဝဲဒၣ်ဖဲ 2020 န့ၣ်တဘျီ, ဒီးပှၤလၢအပာ်ဃုာ်ဟီန့ၣ် ယထံၣ်ဘၣ်ဟီန့ၣ် အိၣ်တဘျုးဂၤညါ Treasure Company ဒီးအဝဲန့ၣ် မီၢ်လီၤအ့ Company န့ၣ်, ဒီးပှၤကညီလၢအကျါဟီန့ၣ် ပာ်ဃုာ်ဝဲဒၣ် အိၣ်ဒၣ်တဘျုးဂၤ မ့မ့ၢ်လၢအဂၤပူၤဟီန့ၣ် ပတသ့ၣ်ညါဘၣ် ကဲဝဲဒၣ် director တနီၤ, အဝဲန့ၣ် company director တနီၤအိၣ်ဒၣ်ဟီ, နာ်လၢအကျါဟီန့ၣ် KNU ကျါဟီန့ၣ် ပာ်ဝဲဒၣ်ခံဂၤမ့ၢ်နီၤ, ကွဲးလီၤဝဲမံၤအသးကနၣ်လီၤ တမ့ၢ်လၢယတဲဆါယခိၣ်ယနၢ်ဘၣ်, အဝဲန့ၣ်ပာ်ဝဲဒၣ် ပဒိၣ်ကွဲၤတဂၤ, ဒီးပှၤခံဂၤတဂၤန့ၣ် ပာ်ဃုာ်ဝဲဒၣ်ဒီး အဝဲန့ၣ်န့ၣ် ဘူးရီယၢၢ်, ဖုရီယၢၢ်လၢအမ့ၢ်ဝဲဒၣ် ခီပညီဖုရီယၢၢ် လၢအမ့ၢ်ဝဲဒၣ် ပကတဲလဲၣ်နီၤ, အမ့ၢ်ဝဲဒၣ် တဘျီခါန့ၣ်မ့ၢ်ဝဲဒၣ် ဒီသဒၢဝဲၢ်ကျိၤခိၣ်တဂၤအသိးန့ၣ်လီၤ. ဒီးလၢတၢ်ဂ့ၢ်တခါန့ၣ် အဝဲပာ်ဃုာ်ဝဲဒၣ်, ဒီးတၢ်ကစီၣ်ဝဲန့ၣ် မတၤပာ်ဖျါထီၣ်က့ၤလဲၣ် ဒီးမ့ၢ်မတၤလဲၣ်န့ၣ် တၢ်ကစီၣ်ဝဲန့ၣ် ပှၤလၢပာ်ဖျါထီၣ်ဟီန့ၣ် မ့ၢ်ဝဲဒၣ် ပကတဲလၢ USRP မ့ၢ်နီၤ, ဘၣ်ဃးလၢအဝဲန့ၣ်န့ၣ် အမဲရကၤ program တခါန့ၣ် ဃုသ့ၣ်ညါဝဲဒၣ်ဒီးပာ်ဃုာ်ဝဲဒၣ် ဒီးကွဲးလီၤဝဲစ့ၢ်ကီးဝဲဒၣ်လၢ ဘၣ်ဃးလၢ notorious တၢ်မံၤဟူထီသါလီၤလၢတဂ့ၤတဝါလၢ တၢ်လံၣ်အီၣ်လီအီၣ်က့လၢ ခ့ခ့ဖး န့ၣ် အဝဲန့ၣ်မ့ၢ်ဝဲဒၣ် ပကတဲလၢ ပာ်ဃုာ်ဝဲဒၣ်ဒီး KNU န့ၣ် အဝဲတၢ်ကစီၣ် အ့ၣ်ယၣ်ဝတံၣ် န့ၣ် ကွဲးလီၤဝဲဒၣ်န့ၣ်လီၤမ့ၢ်နီၤ. ဘၣ်ဆၣ်ဒီး တဲဝဲဒၣ်လၢတၢ်ကစီၣ်န့ၣ် ကွဲးလီၤဒၣ် မ့မ့ၢ်လၢ Roger န့ၣ် အဝဲအိၣ်ဘှံးအိၣ်ကသါလံလၢ KNU တၢ်မၤပူၤလံ. ဘၣ်ဆၣ်န့ၣ် ပဒိၣ်ကွဲၤဟီန့ၣ် အတအိၣ်ဘှံးအိၣ်ကသါဒ်လၢ KNU တၢ်မၤပူၤဘၣ်န့ၣ် အဝဲတၢ်ကစီၣ်ကွဲးလီၤပာ်ဖျါဝဲဒၣ်ဒ်န့ၣ်. ဘၣ်ဆၣ်ဒီး ဆူမဲာ်ညါန့ၣ် တၢ်ကမၤသးဒ်လဲၣ်, ဆူမဲာ်ညါန့ၣ် ကလဲၤဒ်လဲၣ်, ဆူမဲာ်ညါန့ၣ် ကဟိဒ်လဲၣ်, ဆူမဲာ်ညါန့ၣ် ကလိၣ်ထီၣ်ဖးထီၣ်ဒ်လဲၣ်န့ၣ် ပကယါတဘၣ်မ့ၢ်နီၤ. အဃိသတးဒီး အိၣ်ဒၣ်လၢတၢ်ကစီၣ်ကွဲးဝဲဒၣ်ဒီး ပတဲဒ်တၢ်ကစီၣ်လီၤနီၤ, တမ့ၢ်လၢပတဲဆါပခိၣ်ပနၢ်ဘၣ်. နာ်က့တၢ်အိၣ်သးဒ်န့ၣ်အသိးဒီး ပတဲဒီးအိၣ်ဒၣ်စီၤမတၤကနၣ်လီၤ. ပှၤလၢအဲၣ်ဒိးသ့ၣ်ညါဝဲဒၣ် တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးအီၤန့ၣ် နလဲၤကွၢ်ဖဲအဝဲန့ၣ်န့ၣ် အ့ၣ်ယၣ်ဝတံၣ်, အ့ၣ်ယၣ်ဝတံၣ်အတၢ်ကစီၣ်လၢ အကွဲးလၢပယီၤ ကီၢ်လီၤဝါကျိာ်န့ၣ် အဝဲန့ၣ်အိၣ်လၢအိၣ်ပှဲၤလီၤမ့ၢ်နီၤ. ယဆိကမိၣ်သးဒီး ပှၤကိးဂၤဒဲးဖးဒီးကသ့ၣ်ညါဝဲလီၤ. အဃိသတးန့ၣ်ဒီး KNU တပာ်ဃုာ်လၢတၢ်ဂ့ၢ်တခါအံၤအဃိ အဃိန့ၣ် ဆူမဲာ်ညါန့ၣ် တၢ်ကမၤသးဒ်လဲၣ်, ဆူမဲာ်ညါန့ၣ် တၢ်ကမၤသးဒီး ကညီဒီကလုာ်စၢဖှိၣ်ကရၢခိၣ်နၢ်ကလဲၣ်န့ၣ် အဝဲမ့ၢ်တၢ်လၢတခါလၢပကဘၣ်ကွၢ်ဟုၣ်ကွၢ်စူၣ်ဒီးပကဘၣ်ဆိကမိၣ် ဒီးပကဘၣ်ပဲာ်ထံနီၤဖးသကိးအီၤ ဆူမဲာ်ညါအတၢ်မၤ ဆူမဲာ်ညါအတၢ်လဲၤ လၢတၢ်ဂ့ၢ်တခါအံၤမ့ၢ်နီၤ, အတမ့ၢ်လၢပတဲကြီဘၣ်, အိၣ်ဒီးအစီၤမတၤခဲလၢာ်ခဲဆ့လီၤ. တနံၤညါအံၤဒုး တၢ်ကစီၣ်လၢယတဲပျးဒုး မ့ၢ်ဝဲဒၣ်ပှဲၤနီၤ. တၢ်ဘျုး.